Hello ဒီပုၢ်ဝဲၢ်ကိးဂၤဒဲး, အဆိယစံးဘျုးဘၣ်ကစၢ်ယွၤလၢ ကစၢ်ယွၤပာ်မူဒံးယၤ, ဒီးကစၢ်ယွၤဟ့ၣ်ယၤတၢ်လုၢ်ဒိၣ်ပှ့ၤဒိၣ်, ကစၢ်ယွၤဟ့ၣ်ယၤတၢ်မူ, ဒီးကစၢ်ယွၤဟ့ၣ်ယၤတၢ်ဆၢကတီၢ်, ကစၢ်ယွၤအဲၣ်နၤ, ကစၢ်ယွၤအဲၣ်ယၤလီၤ ဒီပုၢ်ဝဲၢ်. ကစၢ်ယွၤပာ်မူနၤဒီးယၤ လၢပကကဲထီၣ်တၢ်ကပီၤ, နၤလၢနလီၢ်ဒီးယၤလၢယလီၢ်. ကစၢ်ယွၤပာ်မူပှၤလၢ 2024 အတၢ်အိၣ်မူအံၤန့ၣ် လၢပကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပှၤတဂၤဂၤအဂီၢ်, အဒိတနံၤညါအံၤန့ၣ် နကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့လၢနဟံၣ်ဖိဃီဖိအဂီၢ်, နမၤစၢၤဘၣ်ဒံးနဟံၣ်ဖိဃီဖိအတၢ်ဒံး, နလုၢ်အီၣ်ဘၣ်ဒံးနဟံၣ်ဖိဃီဖိဒံး, နမၤစၢၤဘၣ်တၢ်ဒံး လၢနဟံၣ်ဖိဃီဖိအဂီၢ်ဒံး, နကဲထီၣ်တၢ်ဘျုးတၢ်ဖှိၣ်အဘူးကတၢၢ်ဖဲနဟံၣ်ဖိဃီဖိအဂီၢ်, ဒီးအဂၤတမံၤ နကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢပှၤအါဂၤအဂီၢ်, ဖဲလၢနဃ့ဘါထုကဖၣ်တၢ်အဆၢကတီၢ် ဒီးနဃ့ဘါထုကဖၣ်န့ၣ် ပှၤမုၣ်ကမဲဖိဃဲ ပှၤအီၣ်တကူအီတယၢ ပှၤလၢဘၣ်ဃ့အီၣ်တၢ်လၢကျဲကပၤ, ပှၤလၢတသ့ၣ်ညါဒံး ကစၢ်ယ့ၣ်ၡူးခရံာ်ဘၣ်, ပှၤအိၣ်လၢတၢ်ခံးကျါသ့ၣ်တဖၣ်န့ၣ်, နဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်န့ၣ် နကဲထီၣ်တၢ်ဘျုးတၢ်ဖှိၣ်လၢအဝဲသ့ၣ်အဂီၢ်လီၤ. ကစၢ်ယွၤအဲၣ်နၤ, ကစၢ်ယွၤဟ့ၣ်လီၤပှၤတၢ်မူထူယိာ်ဝံၤလံ, အိၣ်ယံၤလၢပကဘၣ်တူၢ်လိာ်အီၤလီၤ. 2024 ယအဲၣ်ဒိးတဲဒီပုၢ်ဝဲၢ်သ့ၣ်တဖၣ်, နမ့ၢ်တတူၢ်လိာ်တၢ်မူထူယိာ်, နမ့ၢ်တတူၢ်လိာ်န့ၣ် ကစၢ်ယွၤအတၢ်ဟ့ၣ်နၤတၢ်မူထူယိာ်လၢအမ့ၢ်ဝဲအဖိခွါကစၢ်ယ့ၣ်ၡူးခရံာ်ဘၣ်န့ၣ်, နတူၢ်လိာ်အီၤ နတၢ်ဆၢကတီၢ်အိၣ်ဒံးလီၤ, နတစဲးခံဒံးဘၣ်. ကစၢ်ယွၤန့ၣ်အဲၣ်ဟီၣ်ခိၣ်ဖိခဲလၢာ်လီၤ. ကစၢ်ယွၤအဲၣ်ဒိးဝဲလၢပှၤဟီၣ်ခိၣ်ဖိခဲလၢာ်န့ၣ် ကတုၤလၢတၢ်အုၣ်က့ၤခီၣ်က့ၤ, ကတုၤလၢတၢ်မူထူယိာ်အဃိန့ၣ် ကစၢ်ယွၤဟ့ၣ်လီၤဝဲအဖိခွါကစၢ်ယ့ၣ်ၡူးခရံာ် လၢဟဲလီၤလၢဟီၣ်ခိၣ်အံၤ, ဒီးဟံးထီၣ်ကွံာ်ပတၢ်သရူးပတၢ်ကမၣ်ပတၢ်ဒဲးဘးလၢပမၤတ့ၢ်လၢဟီၣ်ခိၣ်သ့ၣ်တဖၣ်ဒီး ဝဲထီၣ်ဝဲလၢထူၣ်စုညါအလိၤန့ၣ်, ကစၢ်ယ့ၣ်ၡူးခရံာ်တဲဝဲဒၣ်လၢ တၢ်ခဲလၢာ်န့ၣ်လၢထီၣ်ပှဲၤထီၣ်လံ. ကစၢ်ယ့ၣ်ၡူးခရံာ်ကၠီၤထီၣ်ကွံာ် ပတၢ်သရူးတၢ်ကမၣ်တၢ်ဒဲးဘးလၢထူၣ်စုညါအလိၤန့ၣ်, ကစၢ်ယ့ၣ်ၡူးခရံာ် ပမ့ၢ်ဆိကမိၣ်ထံထံန့ၣ် ကစၢ်ယ့ၣ်ၡူးခရံာ်ဘၣ်တူၢ်တၢ်လၢပဂီၢ်န့ၣ် ဖးနးညါ ဘၣ်တၢ်မၤဒၢၣ်အီၤ ဘၣ်တၢ်ဖျ့အီၤ, လံာ်စီဆှံတဲဒၣ်လၢ ပှၤဘိၣ်ဘၢကစၢ်ယ့ၣ်ၡူးခရံာ်အမဲာ်န့ၣ် ပှၤတီၢ်, ပှၤတီၢ်အလီၢ်ဒီးပှၤသံကွၢ် မတၤတဂၤတီၢ်နၤလဲၣ် မတၤတဂၤဒဲနမဲာ်လဲၣ်. အဃိန့ၣ် ကစၢ်ယ့ၣ်ၡူးခရံာ် လၢပဂီၢ်လၢပကန့ၢ်ဘၣ်က့ၤတၢ်မူထူယိာ် ပကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤန့ၣ် ကစၢ်ယ့ၣ်ၡူးခရံာ်ဘၣ်တူၢ်ဆါသး အသွံၣ်စီဆှံဘၣ်ယွၤလီၤ. ဒီးအပှ့ၤက့ၤပှၤလၢအသွံၣ်စီဆှံလီၤ. နၤဒီးယၤန့ၣ် ကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢအသွံၣ်စီဆှံအဃိန့ၣ် ပတၢ်ဒဲးဘးန့ၣ် ဝါန့ၢ်ဒ်သိးမူခိၣ်ဖီလီၤ. ပတၢ်ဒဲးဘးမ့ၢ်ဂီၤစုကလာ်န့ၣ် ခဲခဲန့ၣ် ကစၢ်ယ့ၣ်ၡူးခရံာ်ပျၢ်ကွံာ်ပတၢ်ကမၣ်လၢပအၢၣ်လီၤတူၢ်လိာ်လၢအမ့ၢ်ဝဲတၢ်အုၣ်က့ၤခီၣ်က့ၤကစၢ်လီၤ. ကစၢ်ယ့ၣ်ၡူးခရံာ်တဲဒၣ်လၢ ပှၤလၢစူၢ်က့ၤနာ်က့ၤယၤန့ၣ် ကန့ၢ်ဘၣ်တၢ်မူထူယိာ် ကန့ၢ်ဘၣ်တၢ်အုၣ်က့ၤခီၣ်က့ၤ. ကစၢ်ယ့ၣ်ၡူးခရံာ်ကစၢ်ဒၣ်ဝဲတဲ ယဲဒၣ်အံၤယမ့ၢ်ကျဲ ဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆိပာ်အိၣ်နီတဂၤဘၣ်. ဒီပုၢ်ဝဲၢ် နတၢ်ဆၢကတီၢ်ဖဲလၢနအိၣ်လၢဟံၣ် ဒီးနဟးတၢ်သးခုကစီၣ်လၢတၢ်လီၢ်အယံၤမ့ၢ်တသ့ဘၣ် နဟး နအဲၣ်ဒိးဟး ပှၤတနီၤနီၤ နအဲၣ်ဒိးဟးမၤတၢ်သးခုကစီၣ်လၢထံကီၢ်တဘ့ၣ်တဘ့ၣ် အဲၣ်ဒိးဟးမ့ၢ်ဧါ. ဖဲလၢနဟးမ့ၢ်တသ့ဘၣ်ဆၢကတီၢ်န့ၣ် အိၣ်လၢနဟံၣ်န့ၣ် နဖးကစၢ်ယွၤကလုၢ်ကထါ ဒီးနဃ့ဘါထုကဖၣ်န့ၢ်ပှၤလၢအဟးတၢ်သးခုကစီၣ်သ့ၣ်တဖၣ်အဂီၢ်, ဒီးဘါထုကဖၣ်လၢပှၤဒၣ်တသ့ၣ်ညါဒံးကစၢ်ယ့ၣ်ၡူးခရံာ်ဘၣ်သ့ၣ်တဖၣ် ပှၤလၢအိၣ်လၢမုၣ်ကီၤလံၢ်တၢ်စၢဃာ်ဘၣ်ဃးလၢတၢ်မူၤတၢ်ဘှီးတၢ်တၤကျိၣ်တၤစ့ ဖဲလၢပဝဲပှၤစူၢ်က့ၤနာ်က့ၤတၢ်ဖိအကျါ နာ်က့ၤသ့ၣ်န့ၣ် ပဘၣ်ဘါထုကဖၣ်လီၤ. တနီၤနီၤန့ၣ် ခီဖျိလၢ တသ့ၣ်ညါကစၢ်ယွၤအတၢ်အဲၣ်ဒံးဘၣ်, တသ့ၣ်ညါတၢ်အုၣ်က့ၤခီၣ်က့ၤလီၤတံၢ်ဒံးဘၣ်, တသ့ၣ်ညါတၢ်အုၣ်က့ၤခီၣ်က့ၤကစၢ်လၢအမ့ၢ်ကစၢ်ယ့ၣ်ၡူးခရံာ်ဘၣ်န့ၣ် စ့လၢအဝဲသ့ၣ်မၤန့ၢ်တဖၣ်န့ၣ် လဲၤတူၢ်လၢာ်ဝဲဒၣ်လၢ casino ယိ, လဲၤဟ့ၣ်လီၤဝဲဒၣ်လၢ liquor store, လဲၤမၤလၢာ်သူဂီၤကလီစ့တဖၣ်န့ၣ်လီၤ. ကစၢ်ယွၤကလုၢ်ကထါတဲဝဲ, တၢ်လၢအကြၢးအီၣ်န့ၣ် ဘၣ်မနုၤသုတအီၣ်ဘၣ်လဲၣ်. ဘၣ်မနုၤသုဟးပှ့ၤအီၣ်နါစိၤဒၣ်လဲာ်. တၢ်လၢဟီၣ်ခိၣ်အံၤန့ၣ် အိၣ်ဒီဒူၣ်တၢ်အီၣ်လၢပအီၣ်ကကဲထီၣ်ပဂံၢ်ပဘါ, ကကဲထီၣ်ပတၢ်အိၣ်ဆူၣ်အိၣ်ချ့ ကျိၣ်ဖိစ့ဖိလၢပမၤန့ၢ်အီၤန့ၣ် ပဘၣ်လဲၤမၤလၢပဂံၢ်ပဘါပသ့ၣ်ညါ, ဘၣ်ဆၣ်န့ၣ် ပကဘၣ်သူအီၤ, တၢ်ကရံၣ်သူး ဆၢဒိၣ် 10 ဆၢဖိ 31 န့ၣ် တဲဒၣ်, မၤသးဒ်န့ၣ်ဒီး သုအီတၢ်မ့ၢ်ဂ့ၤ သုအီတၢ်မ့ၢ်ဂ့ၤ ကယဲၢ်တၢ်ခဲလၢာ်သုမၤမ့ၢ်ဂ့ၤ မၤတၢ်ခဲလၢာ်လၢယွၤလၤကပီၤအဂီၢ်တက့ၢ်. ပအီၣ်ပအီတၢ်သ့ၣ်တဖၣ်န့ၣ် ပကဘၣ်မၤတၢ်လၢကစၢ်ယွၤလၤကပီၤအဂီၢ်. တဘျီတခီၣ်ပအီတၢ်မ့ၢ်ကမၣ်ဒီး အကဲထီၣ်ပဟံၣ်ဖိဃီဖိအတၢ်ကီတၢ်ခဲယံၤ, ပအီတၢ်မ့ၢ်ကမၣ်ဒီး အကဲထီၣ်တၢ်မဲာ်ဆှးလၢပဂီၢ်ယံၤ. ယၤစ့ၢ်ကီးလၢအပူၤကွံာ်န့ၣ် ယတၢ်အိၣ်မူတထူၣ်ဖျဲးဘၣ်အခါန့ၣ် ယအီယအီတၢ်လၢ အတမ့ၢ်လၢတၢ်အီၣ်လၢအကဲထီၣ်ယနီၢ်ခိတၢ်ဂံၢ်တၢ်ဘါ, အကဲထီၣ်က့ၤတၢ်မဲာ်ဆှးလၢယဂီၢ်, တၢ်မဲာ်ဆှးလၢယဟံၣ်ဖိဃီဖိအဂီၢ်, တၢ်မဲာ်ဆှးလၢယမိၢ်ယပၢ်အဂီၢ်, တကးဒံးဘၣ် တၢ်မဲာ်ဆှးလၢကစၢ်ယွၤလၢအတ့လီၤယၤတဂၤန့ၣ်အဂီၢ်, ခီဖျိလၢ ပအီၣ်ပအီတၢ် ပတမၤလၤကပီၤကစၢ်ယွၤဘၣ်, ပတသ့ၣ်ညါကစၢ်ယွၤအဘျုးအဖှိၣ်လၢကစၢ်ယွၤတဂၤအံၤဆိၣ်ဂ့ၤပှၤ, ဟ့ၣ်ပှၤတၢ်အါမး, ဘၣ်ဆၣ် ပဝဲဒၣ်ဟီဒုးဖဲပသး ကွၢ်လၢပအဲၣ်ဒိးအီၣ် ပမၤတၢ်မၤပစ့န့ၣ် ကွၢ်လၢပကလဲၤပှ့ၤအီၣ် ပတခဲဘၣ်ညီနီတဂၤဘၣ်. ဘၣ်ဆၣ်န့ၣ် ဒီပုၢ်ဝဲၢ်, ယအဲၣ်ဒိးတဲနၤဖဲ 2024 န့ၣ် တၢ်အီၣ်တၢ်အီလၢနအီၣ်လၢအမၤဘၣ်ဒိနတၢ်အိၣ်မူ အမၤလီၤရၢၢ်နတၢ်အိၣ်မူ အမၤလီၤရၢၢ်နဟံၣ်ဖိဃီဖိ အမၤလီၤရၢၢ်နမိၢ်နပၢ် အမၤဘၣ်ဒိနဟံၣ်ဖိဃီဖိဒီးအမၤဘၣ်ဒိပၢ်ကစၢ်ယွၤန့ၣ်နီၤ တၢၢ်ဝဲနီၤ 2024 န့ၣ် နဟံးထီၣ်တၢ်အိၣ်မူလၢအသီ ဒီးနအီၣ်က့ၤတၢ်အီၣ်လၢအန့ၢ်ဂံၢ်န့ၢ်ဘါ နီၢ်သးတၢ်ဂံၢ်တၢ်ဘါ လၢအပှဲၤဒီးတၢ်အိၣ်ဆူၣ်အိၣ်ချ့ နီၤ အပှဲၤဒီးယွၤလၤကပီၤန့ၣ်နီၤ တၢ်အီၣ်လၢအဒုးဒိၣ်ထီၣ်နတၢ်အိၣ်မူန့ၣ် မ့ၢ်ဝဲတၢ်တခါလီၤ. ယနာ်ပှၤတၢ်လၢနကအီၣ်တၢ်အီၣ်ဝဲလီၤ. တၢ်လၢပှဲၤဖဲတၢ်ထူးတၢ်တီၤဖဲတၢ်ဘျုးတၢ်ဖှိၣ်ဖဲလီၤ. တၢ်ဝဲန့ၣ် နမ့ၢ်စိာ်ခီလၢနတၢ်အိၣ်မူပူၤန့ၣ် မုၣ်ကီၤလံၢ်စ့ၢ်ကီးဟဲပၢနဟံၣ်ဖိဃီဖိတဘိဘၣ်. မုၣ်ကီၤလံၢ်ဟဲမၤနၢၤနၤတသ့ဘၣ်. ကဲဝဲ ဒီပုၢ်ဝဲၢ် 2024 ပကဘၣ်လဲၤတၢ် ပကဘၣ်ခးထီၣ်ခီၣ်ခးဆူညါ ပကဘၣ်ဒုးတၢ်လီၤ. ပကဘၣ်ဒုးတၢ်ဒီးမုၣ်ကီၤလံၢ်လီၤ. မုၣ်ကီၤလံၢ်န့ၣ် ကဟဲမၤသဘံၣ်သဘုၣ်ပဟံၣ်ဖိဃီဖိ သ့ၣ်ညါလံကျၢၢ်ဘၢနဟံၣ်ဖိဃီဖိလၢကစၢ်ယ့ၣ်ၡူးခရံာ်မံၤနီၤ ဆိၣ်ဂ့ၤနဖိ ဆိၣ်ဂ့ၤနမါလၢကစၢ်ယ့ၣ်ၡူးခရံာ်မံၤ ဆိၣ်ဂ့ၤနတၢ်အိၣ်ဖှိၣ် ဘါထုကဖၣ်န့ၢ်တၢ်လၢနတၢ်အိၣ်ဖှိၣ်အဂီၢ် ဘါထုကဖၣ်တၢ်လၢနဟံၣ်ဖိဃီဖိအဂီၢ် ဘါထုကဖၣ်တၢ်လၢနမိၢ်နပၢ်အဂီၢ် ဘါထုကဖၣ်လၢနတၢ်အိၣ်ဖှိၣ်သရၣ်အဂီၢ် နမ့ၢ်တဘါထုကဖၣ်တၢ်လၢနဟံၣ်ဖိဃီဖိအဂီၢ် နတၢ်အိၣ်ဖှိၣ်အဂီၢ် နတၢ်အိၣ်ဖှိၣ်သရၣ်အဂီၢ် နမိၢ်နပၢ်အဂီၢ် မတၤတဂၤမးတဘၣ်န့ၣ်ဘၣ်. ဒီပုၢ်ဝဲၢ်န့ၣ် တၢ်ဆၢကတီၢ်လၢနကဘါထုကဖၣ်ဒီးနကဆိၣ်ဂ့ၤပှၤဂၤ လံာ်စီဆှံတဲတၢ်ဆိၣ်ဂ့ၤတၢ်တက့ၢ် ဆိၣ်အၢတၢ်တဂ့ၤနီၤ ပှၤလၢအဆိၣ်အၢနၤမၤတရီတပါ နကတူၢ်တရီတပါတၢ်န့ၣ် ဘါထုကဖၣ်န့ၢ်တၢ်လၢအဂီၢ် ဒီပုၢ်ဝဲၢ်န့ၣ် တၢ်အိၣ်မူတဘျီတခီၣ်န့ၣ် နကကွၢ်ဘၣ်ဆၢၣ်မဲာ်ဒၣ်ပှၤတၢ်ကတိၤတမုာ်တယုၢ်ဘၣ် ပှၤကဆိၣ်နၤ ပှၤကထုးနၤ ဘၣ်ဆၣ်ပှၤလၢအဆိၣ်နၤထုးနၤ နဘါထုကဖၣ်လၢအဂီၢ် အဝဲန့ၣ် တၢ်ဆိၣ်ဂ့ၤလၢအအိၣ်န့ၣ် ဟဲက့ၤလၢနအိၣ် တုၤလၢခံတုၤလၢ တၢ်ဆိၣ်ဂ့ၤလၢနအိၣ်သ့ၣ်တဖၣ် တုၤလၢဝဲထံၣ်န့ၢ်ယွၤလၤကပီၤလၢနတၢ်အိၣ်မူပူၤဒီး ပှၤသ့ၣ်တဖၣ်န့ၣ် ကဘၣ်ဆိၣ်ဂ့ၤဒ်သိးနၤလီၤ. ဖဲနအိၣ်မူ ကစၢ်ယွၤမၤဘျုးမၤဖှိၣ်နၤ နအီၣ်ဘၣ်ကူကူလၢလၢခါန့ၣ် သ့ၣ်နီၣ်စံးဘျုးကစၢ်ယွၤ သ့ၣ်နီၣ်နဒီပုၢ်ဝဲၢ်လၢအတသ့ၣ်ညါဒံးကစၢ်ယွၤဘၣ်သ့ၣ်တဖၣ် နဒီပုၢ်ဝဲၢ်လၢအဒိဖဲမ့ၢ်ဂ့ၤ အီသံးမ့ၢ်ဂ့ၤ တၤကျိၣ်တၤစ့မ့ၢ်ဂ့ၤ အဲၣ်ဘၢဖိအဲၣ်ဘၢမါ ဟးမၤသံတၢ်မၤအၢမၤသီတၢ်သ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်တဂ့ၤ ဘါထုကဖၣ်လၢအဂီၢ်ဒ်သိး အကသ့ၣ်ညါက့ၤဝဲတၢ်အုၣ်က့ၤခီၣ်က့ၤကစၢ် လၢအမ့ၢ်ဝဲကစၢ်ယ့ၣ်ၡူးခရံာ် ပှၤကိးဂၤဒဲးအသံန့ၣ် အဲၣ်ဒိးက့ၤအိၣ်လၢမူခိၣ်လီၤ. ခီဖျိလၢကစၢ်ယွၤတ့လီၤနီၢ်သး ပှၤကညီန့ၣ် ကစၢ်ယွၤတ့လီၤလၢဝဲဟီၣ်ခိၣ်မူၣ် တၢမိၤၡ့ဆၢဒိၣ် 2 ဆၢဖိ 7 န့ၣ် ကစၢ်ယွၤတ့လီၤလၢပှၤကညီလၢဟီၣ်ခိၣ်မူၣ်ဒီး အူသၣ်တဖိသၣ်မူဒီး ပှၤကညီကဲထီၣ်တၢ်သးသမူလီၤ. ခီဖျိလၢ ကစၢ်ယွၤတ့လီၤပှၤကညီလၢဟီၣ်ခိၣ်ကမူၣ်အဃိန့ၣ် နၤဒီးယၤန့ၣ် ပကဲဟီၣ်ခိၣ်လီၤ. တၢ်မူကသါတခါန့ၣ် မ့ၢ်ဒၣ်ကစၢ်ယွၤအတၢ်လီၤ. ပကသါတနံၤဒီးတနံၤန့ၣ် တဘၣ်ဆိကမိၣ်လၢပတၢ်ဘၣ် ကစၢ်ယွၤအတၢ်လီၤ. အဃိန့ၣ် ပှၤကိးဂၤဒဲးကစၢ်ယွၤတ့လီၤ တၢ်မူတခါန့ၣ် ကစၢ်ယွၤအူသၣ်တဖိလီၤ. အဃိန့ၣ် ပှၤကိးဂၤဒဲးအသံန့ၣ် အဲၣ်ဒိးက့ၤအိၣ်ဒီးကစၢ်ယွၤ နမ့ၢ်အဲၣ်ဒိးက့ၤဆူကစၢ်ယွၤအအိၣ် နမ့ၢ်အဲၣ်ဒိးက့ၤအိၣ်ဒီးကစၢ်ယွၤန့ၣ် only one way Jesus လီၤ. ကလၤတံ 3:26 အဂ့ၢ်ဒ်သိးဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်တဲ မ့တမ့ၢ်ဘၣ်ယၤဒီးပှၤတဟဲဘၣ်ဆူပၢ်နီၢ်ဂၤဘၣ်. နမ့ၢ်နာ်ကစၢ်ယ့ၣ်ၡူးခရံာ် နမ့ၢ်အၢၣ်လီၤအီလီၤလၢအမ့ၢ်တၢ်အုၣ်က့ၤခီၣ်က့ၤကစၢ် နမ့ၢ်သံန့ၣ် နကက့ၤထံၣ်ဘၣ်ကစၢ်ယွၤ. ပမ့ၢ်တနာ်ကစၢ်ယ့ၣ်ၡူးခရံာ်ဘၣ် ပတကဲယွၤအဖိဘၣ်. ကလၤတံ 3:26 န့ၣ်တဲဒၣ် သုဝဲခဲလၢာ် သုမ့ၢ်ယွၤအဖိလၢတၢ်နာ်ကစၢ်ယ့ၣ်ၡူးခရံာ်လီၤ. နၤဒီးယၤဖဲပအိၣ်မူအခါ မ်ပကသ့ၣ်ညါတၢ်အုၣ်က့ၤခီၣ်က့ၤကစၢ်လၢကစၢ်ယ့ၣ်ၡူးခရံာ်ဒီး ပကစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်သိးပကက့ၤအိၣ်ဘၣ်ဒီးပၢ်ကစၢ်ယွၤ. နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် နကဲယွၤအဟံၣ်ဖိဃီဖိလီၤ. ပဒီပုၢ်ဝဲၢ်လၢအတနာ်ဒံးကစၢ်ယ့ၣ်ၡူးခရံာ် တူၢ်လိာ်ဒံးကစၢ်ယ့ၣ်ၡူးခရံာ် တသ့ၣ်ညါဒံးတၢ်အုၣ်က့ၤခီၣ်က့ၤလီၤတံၢ်ဘၣ်သ့ၣ်တဖၣ်န့ၣ် ပဝဲဒၣ်လၢပသ့ၣ်ညါလံ ပက share သကိးတၢ်ဂ့ၢ်ဝဲအံၤ ဒ်သိးပဒီပုၢ်ဝဲၢ်သ့ၣ်တဖၣ်န့ၣ် ပမ့ၢ်က့ၤအိၣ်ဘၣ်လၢမူခိၣ်ဒီး ပကက့ၤအိၣ်ဘၣ်ဒ်သိးသိး ပသ့ၣ်ညါတၢ်အုၣ်က့ၤခီၣ်က့ၤလံ ပတဘၣ်အိၣ်လီၤဘၢဘၣ် ပဘၣ်ဒုးသ့ၣ်ညါပဒီပုၢ်ဝဲၢ်လၢ အဘါတၢ်ဂီၤတၢ်ဖီၣ် ပဒီပုၢ်ဝဲၢ်လၢအဘါကစၢ်လၢအတမ့ၢ်တတီဘၣ်သ့ၣ်တဖၣ်န့ၣ် ပကဘၣ်ဒုးသ့ၣ်ညါဝဲသ့ၣ် ကစၢ်ယွၤအဲၣ်ဝဲသ့ၣ် ကစၢ်ယွၤတ့လီၤ နၤဒီးအီၤဒီးယၤန့ၣ် ဒ်သိးသိးလီၤ. ကစၢ်ယွၤအဲၣ်ပှၤဒ်သိးလီၤ. ဒ်သိးပကန့ၢ်ဘၣ်က့ၤတၢ်မူထူယိာ်အဃိန့ၣ် ကစၢ်ယွၤဟ့ၣ်လီၤဝဲအဖိခွါကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ်တဲ ယမ့ၢ်တၢ်ဂဲၤဆၢထၢၣ်ဒီးတၢ်မူလီၤ. ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. ဒီပုၢ်ဝဲၢ် နမ့ၢ်တအၢၣ်လီၤတူၢ်လိာ်ကစၢ်ယ့ၣ်ၡူးခရံာ်ဘၣ်န့ၣ် ဖဲ 2024 န့ၣ် တၢ်ဆၢကတီၢ်လၢနဂီၢ်အိၣ်ဒံး နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် နမ့ၢ်သံန့ၣ် နကမူထီၣ်လီၤ. ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ, မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, မ်ကစၢ်ယွၤကဆိၣ်ဂ့ၤနၤလၢ 2024 နကပှဲၤဒီးတၢ်သူၣ်ခုသးခုတၢ်အီၣ်ကူအီပှဲၤ မ်ကစၢ်ယွၤကဆိၣ်ဂ့ၤသုထူထူတီၤတီၤတက့ၢ်. မ်ကစၢ်မံၤကဒိးဘၣ်တၢ်လၤကပီၤလၢသုတၢ်အိၣ်မူပူၤတက့ၢ်. အၤမ့ၣ်.